မးသဲ အဆၢဒိၣ် 11. ဒီးတၢ်မၤအသးလၢယ့ၣ်ၡူးမၤလိာ်အပျဲၢ်အဘီၣ် 12 ဂၤန့ၣ်ဝံၤဒီး ဟးထီၣ်ကွံာ်ဝဲဖဲန့ၣ်, ဒ်သိးအကသိၣ်က့ၤသီက့ၤတၢ်, ဒီးစံၣ်တဲၤတဲလီၤတၢ်လၢအခူအဝ့ၢ်လီၤ. ဒီးတုၤစီၤယိၤဟၣ်နၢ်ဟူဝဲလၢဃိာ်ပူၤ လၢယ့ၣ်ၡူးအတၢ်မၤတဖၣ်အဂ့ၢ်ဒီး, မၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, နဲဒၣ်အံၤ နမ့ၢ်ပှၤလၢအဟဲတဂၤန့ၣ်, မ့ၢ်ပဘၣ်ကွၢ်လၢ်ဒံးပှၤအဂၤတဂၤအကျဲလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢသုနၢ်ဟူ, ဒီးသုထံၣ်ဘၣ်တဖၣ်အံၤ, က့ၤစံးဘၣ်တဲဘၣ်စီၤယိၤဟၣ်တက့ၢ်. ပှၤလၢအမဲာ်ဘျီၣ်တဖၣ် ထံၣ်ထီၣ်က့ၤတၢ်, ဒီးပှၤလၢအခီၣ်ဟးဂီၤတဖၣ် ဟးထီၣ်က့ၤဝဲ, ပှၤလၢအဘၣ်တၢ်ဆါအၢတဖၣ် ကဆှီထီၣ်က့ၤဝဲ, ဒီးပှၤလၢအနၢ်တအၢတဖၣ် နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် တၢ်ဒုးဂဲၤဆၢထၢၣ်က့ၤအီၤ, ဒီးပှၤလၢအဖှီၣ်အယာ်တဖၣ်န့ၣ် တၢ်စံၣ်တဲၤတဲလီၤန့ၢ်အီၤ လၢတၢ်သးခုအကစီၣ်လီၤ. ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးဖဲအဝဲသ့ၣ်က့ၤက့ၤဒီး, ယ့ၣ်ၡူးစံးဘၣ်သီပှၤဂီၢ်မုၢ်လၢစီၤယိၤဟၣ်အဂ့ၢ်, သုဟးထီၣ်ဆူပှၢ်မုၢ်ကနၢ, ဒ်သိးသုကကွၢ်ကီမနုၤတမံၤလဲၣ်. မ့ၢ်တပိၤတဘိလၢအဟူးဝးလၢကလံၤန့ၣ်ဧါ. မ့တမ့ၢ်ဘၣ်ဒီး, မ့ၢ်သုဟးထီၣ်ဒ်သိးသုကကွၢ်ကီမနုၤတမံၤလဲၣ်. မ့ၢ်ပှၤကူတၢ်သိးတၢ်ကပုာ်လုာ်န့ၣ်ဧါ. ကွၢ်ကွၢ်, ပှၤလၢအအိၣ်ဒီးအကူအသိးကပုာ်လုာ်တဖၣ်န့ၣ် အိၣ်လၢစီၤပၤအဟံၣ်ပူၤလီၤ. မ့တမ့ၢ်ဘၣ်ဒီး, မ့ၢ်သုဟးထီၣ်ဒ်သိးသုကကွၢ်ကီမနုၤတမံၤလဲၣ်. မ့ၢ်ဝံတဂၤဧါ. မ့ၢ်လံ, ယစံးဘၣ်တဲဘၣ်သု, မ့ၢ်အဒိၣ်န့ၢ်ဝံတဂၤတက့ၢ်လီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်ပှၤလၢတၢ်ကွဲးအသးလၢအဂ့ၤ, ကွၢ်ကွၢ်, ယမၢလီၤယကလုၢ်တဂၤလၢနမဲာ်ညါ, လၢအကမၤက့ၤနကျဲလၢနမဲာ်ညါလီၤ. ယစံးဘၣ်သုတီတီအံၤ, လၢပှၤလၢပိာ်မုၣ်ဆံးစၢ်န့ၢ်အီၤအကျါန့ၣ်, ပှၤဒိၣ်န့ၢ်ပှၤဘျၢတၢ်စီၤယိၤဟၣ်တအိၣ်ထီၣ်ဘၣ်နီတဂၤဘၣ်. ဘၣ်ဆၣ်ဒီး ပှၤလၢအဆံးကတၢၢ်တဂၤလၢမူခိၣ်အဘီအမုၢ်အပူၤန့ၣ် ဒိၣ်န့ၢ်အီၤတက့ၢ်လီၤ. ဒီးလၢပှၤဘျၢတၢ်စီၤယိၤဟၣ်အမုၢ်နံၤတဖၣ် တုၤခဲကနံၣ်အံၤ, မူခိၣ်အဘီအမုၢ် ဘၣ်တၢ်ဂုာ်ဆူၣ်အီၤ, ဒီးပှၤဂုာ်ဆူၣ်တၢ်တဖၣ်န့ၣ် မၤန့ၢ်ဆူၣ်အီၤလီၤ. အဂ့ၢ်ဒ်အံၤ, ကယဲၢ်ဝံသ့ၣ်တဖၣ်ခဲလၢာ်, ဒီးတၢ်သိၣ်တၢ်သီကတိၤတၢ်လၢဝံအကျိာ် တုၤလီၤလၢစီၤယိၤဟၣ်လီၤ. ဒီးသုသးမ့ၢ်အိၣ်လၢသုကတူၢ်လိာ်တၢ်အံၤဒီး, ပှၤတဂၤအံၤ မ့ၢ်စီၤအ့လံယၤလၢအကဟဲတဂၤန့ၣ်လီၤ. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ဒီးပှၤတစိၤအံၤ မ့ၢ်ယကဒိလီၤအီၤလၢမနုၤတမံၤလဲၣ်. မ့ၢ်အလီၤဂာ်ဒီးဖိသၣ်တဖၣ် ဆ့ၣ်နီၤလၢဖၠါပူၤ, ဒီးကိးထီၣ်အဂီၢ်မီၢ်, ဒီးစံးဝဲဒၣ်, ပအူပံလၢသုဂီၢ်, ဒီးသုတဂဲၤကလံၤဘၣ်. ပဟီၣ်တၢ်လၢသုဂီၢ်, ဒီးသုတဒဲလီၤဘၣ်သုသးနါပှၢ်န့ၣ်ဘၣ်လီၤ. အဂ့ၢ်ဒ်အံၤ, စီၤယိၤဟၣ်ဟဲဝဲ, ဒီးတအီၣ်ဘၣ်တၢ်ဘၣ်, ဒီးတအီဘၣ်တၢ်ဘၣ်. ဒီးပှၤစံးဝဲဒၣ်, တၢ်နါအိၣ်လၢအလိၤလီၤ. ပှၤကညီဖိခွါအံၤဟဲဝဲ, ဒီးအီၣ်တၢ်ဒီးအီတၢ်. ဒီးပှၤစံးဝဲဒၣ်, ကွၢ်ကွၢ်, ပှၤတဂၤအံၤ မ့ၢ်ပှၤအီၣ်လုၢ်ကိတၢ်, ဒီးပှၤအီစပံးထံ, ပှၤဒီတံၤဒီသကိးဒီးပှၤဃ့သွဲ, ဒီးပှၤတၢ်ဒဲးဘးဖိလီၤ. ဘၣ်ဆၣ်ဒီးတၢ်ကုၢ်ဘၣ်ကုၢ်သ့န့ၣ် ဘၣ်တၢ်ပာ်တီပာ်လိၤအီၤလၢအဖိဒၣ်ဝဲလီၤ. တုၤနုၤတစု ပာ်သီတၢ်ကမၣ်လၢခူဧိၤဝ့ၢ်ဧိၤလၢအမၤတၢ်လီၤလးလၢအပူၤလၢအအါကတၢၢ်တဖၣ်န့ၣ်, လၢအတပီၢ်ယၢ်လီၤက့ၤဘၣ်အသးအဃိလီၤ. ဃၣ်ရၤစံၣ်ဧၢ, နဲဒၣ်အံၤ နဘၣ်အဖှီၣ်လီၤ. ဘ့းသစဲတၤဧၢ, နဲဒၣ်အံၤ နဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤလးမၤအသးလၢသုပူၤတဖၣ်န့ၣ်, မ့ၢ်မၤတ့ၢ်အသးလၢစိၤဒီးစံဒိၣ်အပူၤဒီး, ကပီၢ်ယၢ်လီၤက့ၤအသးဃဲးဃဲးတ့ၢ်, လၢထၢၣ်တၢ်ကံးညာ်, ဒီးလၢဖးဆါအပူၤလီၤ. ဒီးယစံးဘၣ်တဲဘၣ်သုအံၤ, လၢတၢ်စံၣ်ညီၣ်အမုၢ်တနံၤန့ၣ်, စိၤဒီးစံဒိၣ်ကဘၣ်တၢ်ဘီၣ်န့ၢ်သုတက့ၢ်လီၤ. ဒီးနဲဒၣ်ကပ့းရနီၣ်ဧၢ, နထီၣ်ဘးလၢမူခိၣ်ဘၣ်ဆၣ်ဒီး, နကဘၣ်တၢ်ဆီၣ်လီၤပၢၢ်လၢပျုၢ်ပူၤလီၤ. အဂ့ၢ်ဒ်အံၤ, တၢ်လီၤလးမၤအသးလၢနပူၤတဖၣ်န့ၣ်, မ့ၢ်မၤတ့ၢ်အသးလၢစဒိးအပူၤဒီး, ကိးဒံတုၤမုၢ်မဆါတနံၤအံၤလီၤ. ဒီးယစံးဘၣ်တဲဘၣ်သုအံၤ, လၢတၢ်စံၣ်ညီၣ်အမုၢ်တနံၤန့ၣ်, ကီၢ်စဒိၣ်ကဘၣ်တၢ်ဘီၣ်န့ၢ်နၤတက့ၢ်လီၤ. အကတီၢ်ဖဲန့ၣ် ယ့ၣ်ၡူးကတိၤဆၢတၢ်, ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်အကစၢ်, ပၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်အံၤ နပာ်ခူသူၣ်ကွံာ်လၢပှၤကူၣ်တၢ်သ့ဒီး ပှၤအသူၣ်ဆးအသးဆးတဖၣ်အမဲာ်ညါ, ဒီးမၤဖျါထီၣ်အီၤလၢဖိဆံးတဖၣ်လီၤ. မ့ၢ်လံပၢ်ဧၢ, မ့ၢ်အဘၣ်နသးဒ်န့ၣ်အဂ့ၢ်လီၤ. ယပာ်ဟ့ၣ်လီၤတၢ်ခဲလၢာ်လၢယၤလံ. ဒီးမ့တမ့ၢ်ဘၣ်ပၢ်န့ၣ်ဒီး, ပှၤတသ့ၣ်ညါဘၣ်ဖိခွါနီတဂၤဘၣ်. ဒီးမ့တမ့ၢ်ဘၣ်ဖိခွါဒီး, ဖဲဒၣ်ပှၤလၢဖိခွါကမၤဖျါထီၣ်ပၢ်လၢအီၤတဂၤဂၤန့ၣ်, ပှၤတသ့ၣ်ညါဘၣ်ပၢ်နီတဂၤဘၣ်. ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟ့ၣ်ထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိာ်ဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ.